အသီလံဧါ. Okay, အသီလံနီၤ တဝီညါအံၤ. အသီနီၤအံၤ အသီနီၤ, okay, okay. တၢ်ကစီၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ်ညါနီၤ, တၢ်မ့ၢ်သးတချုးဘၣ် တချုးဘၣ်ဘီဒုး မၤတဘၣ်ဘၣ်နီၤ. တၢ်ချံၣ်ဧါ, တၢ်ဂိၢ်ယသး ကသံလီၤလံ. Okay, okay နီၤ, ယွၤဆိၣ်ဂ့ၤကိးဂၤဒဲးနီၤ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. က့ၤကနၣ်ကဒါကစၢ်ကလုၢ်န့ၣ် မဲာ်ဆှးဒိၣ်မး. ပတအိၣ်ခိးဝဲညီလၢၤဘၣ်နီၤ, ပတၢ်ဆၢကတီၢ်, ပတၢ်ဆၢကတီၢ်တအိၣ်အဃိန့ၣ် ပတအိၣ်ခိးဝဲညီလၢၤဘၣ် တနံၤညါနီၤ. အဃိန့ၣ် ပတၢ်ဆၢကတီၢ် ပတၢ်တဲအိၣ်န့ၣ်ဘၣ်တဲလီၤ. Okay နီၤ, အဝဲဒၣ် တၢ်တဖျၢၣ်န့ၣ်လီၤသၢ. တၢ်ချံၣ်ညါန့ၣ်, ဂီၤနံၤဟါလၢအဂ့ၤကိးဂၤဒဲးနီၤ, ပှၤကညီလၢဟဲကဒါလီၢ်ခံတဒူၣ်န့ၣ်နီၤ. တၢ်ဆၢကတီၢ်ဝဲအိၣ်တနၣ်ရံၣ်ညါ. ယကါသီၣ်ဖးဒိၣ်ညါ, ယကါသီၣ်လၢယ phone ပူၤဖးဒိၣ်ညါ, တၢ်ယဆီလီၤယ phone ဒီး Okay, okay နီၤ. အဝဲဒၣ်တနံၤညါအံၤန့ၣ် အဝဲဒၣ်ပှၤဟဲဆၢန့ၢ်ယၤတၢ်ကစီၣ်တခါ, တၢ်ကစီၣ်လၢအရ့ဒိၣ်ဒံးအိၣ်ဒီဒူၣ်မး ဘၣ်တဲအံၤစ့ၢ်ကီးမး တၢ်ကစီၣ်တဒူၣ်န့ၣ် အဝဲဒၣ် ဘၣ်ဃးဒီးစီၤထူ, စီၤထူအိၣ်လၢ Minnesota နီၤ, အဝဲအတဲလီၤတၢ်န့ၣ်, အတဲလီၤတၢ်အမူသ့မး ယသ့ၣ်ညါ, ပှၤန့ၣ် အတမူသ့, အတမူသ့ဘၣ် အမဲာ်သၣ်ဟ့ၣ်ဒ်ပသ့ၣ်ညါလီၤမး, အတမူသ့ဘၣ်နာ်က့ အဘၣ်တဲတၢ်ယဲန့ၣ်လီၤ. ဘၣ်မနုၤဃိသးလဲၣ်, အပှၤတၢ်တဲလၢပှၤတဲမ့ၢ်တဘူၣ်ဘၣ်န့ၣ် အဝဲဘၣ်တဲဝဲဒၣ်မး, အဝဲပှၤငါအီၤတကၠိၣ်ကၠိၣ် ယသ့ၣ်ညါဘၣ်, တၢ်မၤသးတမံၤဂ့ၤတမံၤဂ့ၤဟီဒုန့ၣ် အဝဲတဲဝဲဒၣ်ဒ်, အဝဲတဲဝဲဒၣ်ဒ်လဲၣ်န့ၣ် အဝဲတဲဝဲဒၣ် ဂီၤလၢအဂ့ၤနီၤ ဂီၤလၢအဂ့ၤ အဝဲဂီၤတံၢ်နီၤ ဂီၤညါအံၤ, အဝဲဒၣ် အဝဲတဲဝဲဒၣ်ဒ်လဲၣ်န့ၣ် အတဲဒၣ်လၢအဝဲ တၢ်ကစီၣ်လိၤလိၤလၢ ကၠီၤအူကွဲးပူၤနီၤ, ကၠီၤအူကွဲးဒီး ခရဲစိဒီးစကဲမူအီၤနီၤ, ခရဲစိ စကဲမူ ကၠီၤအူကွဲး, ယကတဲသု, သုမ့ၢ်အဲၣ်ဒိးဒုးတၢ်န့ၣ် သုမ့ၢ်အဲၣ်ဒိးဒုးန့ၢ်ထံဒုးန့ၢ်ကီၢ်န့ၣ် မ့ၢ်သုးက့ TNLA အဖှဲးန့ၣ် က့ၤလီၤဒုးတၢ်လၢ သုးက့ယဲၢ်ပူၤ သုးက့တၢ သုးက့ခံ သုးက့သၢ သုးက့ဃု, မ့ၢ်က့ၤလီၤဒုးတၢ်လၢန့ၣ်, တလိၣ်သုဘၣ်ဟးအူယူၤအီၤသုကီၢ်လၢကီၢ်ချၢဘၣ် သုဟးပူၤလၢကီၢ်ချၢတဂ့ၤ, နဝၤ. Okay စီၤထူ, ပဘူၣ်ထီၣ်လၢကီၢ်ချၢဒီး နဲနၤနာ်က့နအိၣ်လၢကီၢ်ချၢလီၤဒီး နမ့ၢ်ဘူၣ်ဒီးနဟဲလၢပအိၣ်သု. နမ့ၢ်ပာ်သးလၢယၤယဘူၣ်တၢ် ယၤယသ့ ယၤအံၤန့ၣ် အဝဲဒၣ်ဟၢယနီက့ၤနီလဲၤ ပှၤညီဘူၣ်နမၢၤန့ၣ် ဟဲလၢပအိၣ်မး. နၤနာ်က့နတလိၣ်မၤလီၤတၢ်ကဲသိးဒီးထွံၣ်ကဲသိးဒီးထိးလၢ အဝဲဒၣ်နဟံၣ်အပူၤယံၤဘၣ်မး. နဝၤ, အဃိသတးန့ၣ် စီၤထူယတဲနၤ, ပှၤတက့ၤဒုးတၢ်ဘၣ်နာ်က့ အတဘၣ်ဆဲးနၤဘၣ်. နမ့ၢ်အဲၣ်ဒိးလၢပှၤက့ၤဒုးတၢ်န့ၣ် Minnesota အပူၤန့ၣ် KTLA အပှၤအိၣ်ဒီဒူၣ်, နလဲၤမၤဝဲတၢ်လၢပှၤဟံၣ်မဲာ်ညါန့ၣ်မး. ဖဲလၢပှၤလဲၤမၤတၢ်မၤအဆၢကတီၢ်န့ၣ် နမ့ၢ်သ့ၣ်ညါဒီးအီပှၤတဂၤထီၣ်ခး KTLA, နလဲၤဝဲလၢအဝဲအတၢ်မၤလီၢ်မဲာ်ညါန့ၣ်မး နမ့ၢ်ဘူၣ်တၢ်န့ၣ်. ခဲခဲအံၤခီဖျိလၢနတဘူၣ်တၢ်ဘၣ်အဃိန့ၣ် နဘၣ်ဟးမၤလီၤတၢ်ကဲသိးထွံၣ်ကဲသိးဒီးထိးလီၤ. ဘျီဒုန့ၣ် နနီၢ်က့လီၤ ကရဲစိ စကဲမူနဟိထဲ ကၠီအူကွဲၤဟးဃ့အီၤပှၤကျိၤပှၤစ့, နဝဲ, ယတဲပျးသု, နဝဲ, တလိၣ်သးအိၣ်ကီၢ်ထံချၢကီၢ်ချၢ သဘၣ်စံယိပှၤညီအါထီၣ်ထီၣ် ဟဲနုာ်လၢ KTLA, KTLA သး, သုထုးဖးကရၢမိၢ်ပှၢ်, သုတဲလၢကရၢမိၢ်ပှၢ်တဂ့ၤဘၣ်, သုတဲလၢသုးခိၣ်ဒးဘီ သုးခိၣ်အဲၣ်စ့ဝါ သုးခိၣ်စီၤကီၢ်တဂ့ၤဘၣ်, အကဲဝဲဒၣ်အိၣ်လၢ KNU တၢ်ပၢတၢ်ဆှၢဖီလာ်, တၢ်လၢ KNU န့ၣ် အကဲ NCA သုတဲယၤန့ၣ်မ့ၢ်ဧါ, ဒီး NCA KNU တၢ်ပၢတၢ်ဆှၢဖီလာ်ဒီး သုးခိၣ်ဒးဘီဒီး သုးခိၣ်စီၤကီၢ်လၢ ဒုးန့ၢ်မီၢ်ပယီၤတၢ်လီၢ်တတီၤတတီၤမ့ၢ်ဧါ, သုးခိၣ် ယကတဲနၤစီၤထူ, နမၢဧါ, နမ့ၢ်မၢန့ၣ် စဲးယၤ phone ယခ့နၤယလ့စး, ဟဲနီၢ်စံၣ်ယၤလၢန, နမ့ၢ်မၢန့ၣ် ဟဲနီၢ်စံၣ်ယၤလၢနကစၢ်န့ၣ်, ဟဲနီၢ်စံၣ်ယၤလၢယကစၢ်ဝံၤန့ၣ် ကၠီၤထီၣ်ယၤလၢကဘီယူၤပူၤန့ၣ်, မၢယက့ၤ, မ့ၢ်နမၤယၤကဲန့ၣ်ကန့ၢ်ဧါ, မ့ၢ်တန့ၢ်ဘၣ်နတလိၣ်မၤယၤဘၣ်. ဝံၤန့ၣ်ပှၤကညီလၢ Minnesota, Minnesota စံးဒီဒူၣ် KTLA အဝဲဒၣ် အဖိအလံၤရၤလီၤအသး, နီၢ် Minnesota န့ၣ် အဘူးလၢအဝၤ အဘူးလၢစီၤတၢ်ခိၣ်ဒၣ်လီၤ KTLA အပှၤဆီလီၤသးဒီဒူၣ်, နလဲၤမၤဝဲလၢပှၤမဲာ်ညါမး, အဘၣ်လီၤနဘၣ်မၤလီၤတၢ်လၢအဝဲဒၣ်နဟံၣ်ပူၤ, မၤတဂ့ၤလၢဟံၣ်ပူၤန့ၣ် ယဲယအိၣ် state တဘ့ၣ်အံၤန့ၣ် ပှၤဟဲထီဒါယၤတဘူၣ်နီတဂၤဘၣ်ခီ, ယအိၣ် state တဘ့ၣ်ပှၤနီၣ်လဲၤနီၣ်က့ၤယၤတဘူၣ်နီတဂၤဘၣ်ခီ, ပှၤနီၣ်လဲၤနီၣ်က့ၤယၤမ့ၢ်ဘူၣ်န့ၣ် တလိၣ်တဲလီၤယၤလၢ social media အပူၤဘၣ်. ဟဲလၢဟံၣ်မဲာ်ညါအံၤ ဟဲနီၣ်ယၤ, နီၣ်ယၤကဲန့ၣ်မ့ၢ်တဘူၣ်ဘၣ်န့ၣ်, တလိၣ်နနီၣ်လၢဟံၣ်ပူၤဘၣ်အံၤတဲနၤ. ဝံၤန့ၣ် နမ့ၢ်ပာ်လီၤသးလၢနဘူၣ်တၢ်ကဲသိးဒီးနတဲလီၤတၢ်အံၤန့ၣ်, လဲၤနီၣ်လၢပှၤကညီလၢဆီၣ်ထွဲ KTLA သ့ၣ်တဖၣ်လၢအဟံၣ်မဲာ်ညါန့ၣ် လဲၤနီၣ်လီၤ. ဟ့ၣ် ယဘူၣ်နၤ, နကဘၣ်က့ၤဒုးတၢ်လီၤ, နမ့ၢ်တဒုးတၢ်ဘၣ်န့ၣ် တန့ၢ်ဘၣ်, လဲၤနီၣ်လီၤ. မ့တမ့ၢ်တကဲန့ၣ်ဘၣ်န့ၣ်မး, နအိၣ်လၢထံချၢကီၢ်ချၢလီၤ, နလဲၤတဲပှၤကညီလၢမ့ၢ်နဆ့စးအံၤတဘူၣ်ဘၣ်, နတဲလီၤဘူၣ်လၢလဲခိၣ်လီၤဘျီဒ်န့ၣ်, အဝဲန့ၣ်န့ၣ် ထွံၣ်သံလၢအဒိၣ်တဒုလၢနသု KNU ခါဆူညါကဒုးန့ၢ်အမိၢ်လံၢ်တၢ်န့ၣ် ခဲခါအံၤနာ်က့န့ၣ် ရွှေတော် ရွှေတော်ကုန်း လီၤလံ, ဘၣ်ဒုးဘၣ်လဲၤအိၣ်ခိးဒၣ် 8 လါ, okay, ပပှၤကလုာ်မၤနၢၤဒၣ် ပတသူၣ်က့ၣ်သးကါဘၣ်, ဘၣ်ဆၣ်သနာ်က့မၤနၢၤလၢမတၤတဂၤအဂီၢ်လဲၣ်, မၤနၢၤလၢပယီၤအဂီၢ်လီၤ. ခိၣ်နၢ်လၢအမၤနၢၤလၢပယီၤအဂီၢ်န့ၣ် ပကဘၣ်ဆိကမိၣ်အီၤလၢကျဲမနုၤတဘိလဲၣ်, ပကဘၣ်ပာ်ဒိၣ်ပာ်ထီမၤလၤကပီၤလၢကျဲမနုၤတဘိလဲၣ်. အသုကစၢ်ဒၣ်ဝဲကဒဲကဒဲလၢမၤန့ၢ်ပယီၤတၢ်သ့ၣ်တဖၣ်န့ၣ် ဆိကမိၣ်လိာ်သးကဒဲကဒဲလီၤ. အအံၤ ရွှေတော်ကုန်းလီၤ, ရွှေတော်ကုန်းလီၤန့ၣ် ဘၣ်မနုၤအဃိသးလၢ ပယီၤတၢ်ကစီၣ်လီၤလၢအနၣ်ရံၣ် 10 မး, KIC တၢ်ကစီၣ်ပီၣ်လီၤန့ၣ်, အန့ၣ်န့ၣ် ကဲထီၣ်သးလၢပဝဲဒၣ်ပပှၤကညီကီၢ်ပူၤနီၤ. အဝဲန့ၣ်န့ၣ် သု KNU ကညီဒီကလုာ်စၢဖှိၣ်ကရၢအတၢ်ကစီၣ်သန့လၢအတပျဲတကၠီၣ်ဘၣ်တတီတလိၤဘၣ်သ့ၣ်တဖၣ်န့ၣ် နီၢ်နီၢ်န့ၣ် ပဝဲဒၣ်ပကဲထီၣ်ပှၤကညီန့ၣ် တၢ်ဒုးတၢ်ယၤကဲထီၣ်လၢပထံလီၢ်ကီၢ်ပူၤန့ၣ် ပဘၣ်လီၤဆိတၢ်ကစီၣ်လၢပှၤမဲာ်ညါဒံး, ပမၤနၢၤဒၣ်ဘၣ်လီၤဆိတၢ်ကစီၣ်လၢပှၤမဲာ်ညါဒံး, အဘၣ်လီၤ. ပှၤလီၤတၢ်ကစီၣ်ညါ 7 နၣ်ရံၣ် 8 နၣ်ရံၣ် ပယီၤတၢ်ကစီၣ်လီၤညါဟီၣ်ခိၣ်ဒီတဘ့ၣ်, ဟီၣ်ခိၣ်ဒီတဘ့ၣ်, နလဲၤဃုကွၢ်လၢပှၤကညီတၢ်ကစီၣ်တဂၤမးတလီၤဘၣ်. အါန့ၣ်န့ၣ် သုတၢ်ဂံၢ်စၢ်ဘါစၢ်ဒီဒူၣ်လံ. တလိၣ်မၢပှၤက့ၤဒုးတၢ်ဘၣ်. နမ့ၢ်တဲလၢပှၤအိၣ်လၢထံချၢကီၢ်ချၢဟးအူယူၤ, အဝဲဒၣ်မၤမတၤဒုး လၢနၤန့ၣ် နမၤစၢၤန KNLA ထဲလဲၣ်, နမၤစၢၤသုးခိၣ်ဒးဘီထဲလဲၣ်, နမၤစၢၤသုးခိၣ်စီၤကီၢ်ထဲလဲၣ်, နမၤစၢၤဝဲဒၣ်သုးခိၣ်ဝ့မ့ၣ်သ့ၣ်ထဲလဲၣ်, နတၢ်တအိၣ်နီတမံၤမံၤဘၣ်. လၢနကစၢ်တနံၤဂီၢ်တနံၤဂီၢ် နကပှ့ၤအီၣ်ဘံယၤမးတန့ၢ်ဘၣ် နဟါ နကညီဒီကလုာ် မ့ၢ်ဟိးထီၣ်န့ၣ် ပှၤကညီ, နမ့ၢ်ကွၢ်ဝဲခဲဃဲၤလီၤ ပှၤကညီလၢဆၢထၢၣ်လၢကညီဒီကလုာ်စၢဖှိၣ်ကရၢဒူၣ် နလဲၤကွၢ်ဝဲ, အိၣ်လၢကမူၤ အိၣ်လၢကမၣ် ဟံၣ်တအိၣ်ဃီတအိၣ် ကဲထီၣ်သဒီစါဒီဒူၣ်, ဝံၤန့ၣ်ပှၤသၢဝဲဒၣ်ပှၤသ့ၣ်တဖၣ်န့ၣ် လၢကတဲအၢတဲသီတၢ် အအံၤပှၤကညီလၢအဆီၣ်ထွဲမၤစၢၤတၢ်လၢ သုးခိၣ်ဒးဘီတၢ်ဒုးတၢ်ယၤမ့ၢ်ဂ့ၤ, ပှၤဆီၣ်ထွဲမၤစၢၤတၢ်လၢတၢ်လီၢ်ကိးပူၤဒဲးမ့ၢ်ဂ့ၤန့ၣ် အအါလၢပှၤကညီဖဲလဲၣ်. အအါလၢပှၤကညီလၢထံချၢကီၢ်ချၢလီၤ. အတအါပှၤကညီလၢထံလီၢ်ကီၢ်ပူၤဘၣ်. နဝါ, လၢပှၤအါလၢပှၤထံချၢကီၢ်ချၢန့ၣ် နစ့ပာ်ပှဲၤဘၣ်လဲၣ် တီနီခဲဖဲ သီသံခိၣ်ခဲဖဲန့ၣ် ပဝဲဒၣ်ပမ့ၢ်တဲလၢယၤအံၤဆၢထၢၣ်လၢ KNU အဒံၣ်အဖိ, ယကဟးတဲပှၤကညီကဲအံၤကဲန့ၣ်န့ၣ် ပစ့တပာ်ဘၣ် ပတဟးတဲပှၤကညီတဘူၣ်နီတဘျီဘျီဘၣ်. အဃိန့ၣ် နမ့ၢ်ဘၣ်သးမၢလၢကရဲစိ စကဲမူ အူကွဲၤက့ၤလီၤဒုးဒၣ်လၢကစၢ်န့ၣ် ဟဲယီၤထီၣ်တီၣ်ထီၣ်လၢကဘီယူၤပူၤမ့ၢ်နတီၢ်ကပူၤဧါ. ဘျီန့ၣ် တၢ်တဲလၢနတဲတဒူၣ်န့ၣ်န့ၣ် နလဲၤဟဲတဲလၢယမဲာ်ညါတီတီမ့ၢ်နဆဲးစဲးနတဲကပူၤဧါ. နမ့ၢ်ပာ်လီၤသးလၢနမၢန့ၣ် နအိၣ် Minnesota လီၤ နဒုးထီၣ်ကဘီယူၤတနံၤမးတအိၣ်ဘၣ်. ဟဲနီၢ်စါကွၢ်ယၤတဘီ တလိၣ်နီၢ်ကၠိလိာ်သးဘၣ်. ပသ့ၣ်ညါ, ပှၤကညီလၢအဘူၣ်တၢ်န့ၣ် ပှၤတနီကၠိလိာ်သးလၢတၢ်လီၢ်အဂၤဘၣ်. ပှၤကညီလၢအဘူၣ်တၢ်လီၤဟဲနီညီလၢကျဲ, ဟဲနီစကဲမူန့ၣ် အမ့ၢ်ယံၤဘၣ်နၤခီဒုန့ၣ်, လဲၤနီပှၤညီလၢ Minnesota န့ၣ် အသုးရ့ၣ်ခိၣ်အိၣ်, အဝဲဒၣ်အပှၤလၢဆီၣ်ထွဲတၢ်ဖိအိၣ်, လဲၤနီ, မ့ၢ်နနီကဘူးဧါ, နနီမ့ၢ်တဘူးဘၣ်ဒီး မီၤလီၤကၢ်ယသိးထွံၣ်လီၤထီၣ်လၢမူတဝါလါတဝါဘၣ်တဂ့ၤ နဝါ, နတၢ်ဖံးတၢ်မၤတအိၣ်ဘၣ်န့ၣ် အဝဲဒၣ်အိၣ်လၢနကစၢ်လီၢ်ကစၢ်ကျဲ, နမၤစၢၤတၢ်မ့ၢ်တသ့ဘၣ်န့ၣ် နတလိၣ်မၤစၢၤဘၣ်. ပဝဲဒၣ်ပတဲလၢပဆၢထၢၣ်လၢ ပှၤကညီကီၢ်ဒီတဘ့ၣ်န့ၣ် ပမၤစၢၤဘၣ်ဝဲဒၣ် ပှၤဖီၣ်စုကဝဲၤကိးဖုဒဲးလီၤ. KNLA, KTLA, DKBA ကမျၢၢ်ပှၤကၠိဖိ ပမၤစၢၤဘၣ်ကိးဂၤဒဲးလီၤ. အန့ၣ်ပတဲလၢပကဲပှၤကမျၢၢ်လၢတဲတၢ်ကစီၣ်န့ၣ် ပမၤစၢၤဒၣ်လၢကမျၢၢ်တဂၤအဖီခိၣ်န့ၣ် လၢလၢပှဲၤပှဲၤလီၤ. နနမၤမတၤဒ်လဲၣ်. နဘၣ်လဲၤမၤလၢ store site လၢပှၤတနိးထဲးမတၤဒုထဲးဘၣ်န့ၣ်, န့ၣ်နကံၣ်နကၠီနလုၢ်နပှ့ၤအိၣ်ထဲလီၤ နဘၣ်ဟးတဲပှၤညီန့ၣ်. အန့ၣ်န့ၣ် က့ၤကွၢ်လီၤကဒါနကစၢ်အလုၢ်အပှ့ၤန့ၣ်, နတဲပှၤညီန့ၣ် ဒ်သိးဒီးနပိာ်လီၤနခီၣ်လိာ်ဃံလီၤ. ကဲသိးကရဲစိမၤနမၤတသ့ဘၣ်, ကဲသိးအူကွဲၤမၤနမၤတသ့ဘၣ်, ကဲသိးယမၤနမၤတသ့ဘၣ်. အအံၤနကတဲယၤလၢအဝဲဒၣ် ကဲသိး ဝါ Facebook မၤ, ဝါ Facebook မၤန့ၣ် ယမၤသ့န့ၣ်မးအီၤခံစးဒံး. နသ့ၣ်ညါ အဃိန့ၣ် နကဟဲနီၣ် နကနီၣ်က့ၤနီၣ်လဲၤပှၤညီလၢပှၤကက့ၤဘၣ်က့ၤခးတၢ်လၢပှၤကစၢ်န့ၣ် ဟဲနီၣ်လၢနကစၢ်အံၤ, ဟဲဆၢထၢၣ်လၢပှၤဟံၣ်မဲာ်ညါနီၣ်ဝဲဒံး, နနီၣ်ကဘူးဧါ, နနီၣ်မ့ၢ်တဘူးဘၣ်န့ၣ် မီၤလီၤတၢ်တဂ့ၤ. နတလိၣ်မီၤထးလၢၤဘၣ်. ဟဲဒၣ်ရဲၣ်လၢနကစၢ်န့ၣ်, မ့တမ့ၢ်ဘၣ်ခီဒုန့ၣ် နလိၣ်ဘၣ်မတၤတဂၤလၢအဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်လၢ Minnesota အပူၤလၢ အအိၣ်ဘူးလၢနၤလဲၣ်. ယကဟ့ၣ်နၤအလံာ်စၢ်, မ့တမ့ၢ်ဘၣ်န့ၣ် ယကတဲပၠးဝဲနၤအတၢ်အမၤတၢ်ဖံးတၢ်မၤအလီၢ်အကျဲ, လဲၤဝဲလၢအတၢ်မၤလီၢ်, လဲၤဝဲလၢအဟံၣ်, လဲၤနီၣ်စံၣ်လီၤတဲအီၤ နသုကဲ KTLA မ့ၢ်ဧါ, သုကဲ KTLA န့ၣ် စံၣ်လီၤက့ၤဒုးတၢ်, သုကဲ KTLA မ့ၢ်ဧါ, သုဆီၣ်ထွဲ KTLA မ့ၢ်ဧါ, စံၣ်လီၤလဲၤဒုးတၢ်, နလဲၤတဲလၢပှၤမဲာ်ညါမ့ၢ်ဘူးမး ဃ့ဘူးတၢ် တၢ်လၢပှၤကညီန့ၣ် အတဘၣ်ဘူၣ်ထီၣ်လၢ line ခိၣ်ဆၢသိးနီၢ်ဆၢတိၢ်သ့ဘၣ်. တုၤလၢပှၤမ့ၢ်ဃ့ဘူၣ်လီၤလဲၤတဘၣ်က့ၤတဘၣ်နီတကၠိၢ်ဘၣ်. တုၤလၢပှၤမ့ၢ်တဲလီၤမၤဂ့ၤတၢ်တသ့နီတမံၤမံၤဘၣ်. အဝဲန့ၣ်အလၤကလူၤဝဲကိးဝဲဒၣ်. ကဲပှၤကညီနာ်က့ အကလီကလီလီၤ. ယၤ ယမ့ၢ်ဘၣ်သးနီၢ်စံၣ်နီၢ်လဲၤနၤတဘၣ်ဘၣ်န့ၣ် ယကစၢ်လဲၤနီၢ်စံၣ်နၤလၢယကစၢ်လီၤ, ယတတဲနၤလၢ line ခိၣ်ဘၣ်. ကဲသိးပှၤကညီတနီၤနီၤ စကဲမူတဂၤအံၤ ယဘၣ်သးလၢ်မဲာ်သၣ်, ဘၣ်သးလၢ်စကဲမူမဲာ်သၣ်ဟဲလၢ်သု. တလိၣ်တဲလၢ line ခိၣ်ဘၣ်. စကဲမူတဂၤအံၤ ယဘၣ်သးဝဲၢ်ခံညါ ဟဲဝဲၢ်သု, တလိၣ်တဲလၢ line ခိၣ်ဘၣ်, နထံၣ်န့ၣ်တထီလၢနကဝဲၢ်ကၠိတၢ်ဘၣ်. ဟဲဝဲၢ်လၢဟံၣ်ပူၤအံၤ ဝဲဒၣ်ပှၤပမ့ၢ်တဲလၢပှၤတဂၤန့ၣ် ပဘၣ်သးမၤကဲန့ၣ်ကဲန့ၣ် ပှၤတဂၤန့ၣ် ပဘူၣ်အီၤန့ၣ် ပတတဲလၢ line ခိၣ်ဘၣ်, ပလဲၤလၢအအိၣ်လီၤ. မ့ၢ်မၤလၢယိၤ state တဘ့ၣ်အံၤ ပှၤကညီလၢထီဒါ KTLA ဝံၤန့ၣ် ကိးထီၣ်ပၠးလၢယမံၤယဲန့ၣ် မ့ၢ်ယနၢ်ဟူထံကီၢ်န့ၣ် လဲၤတုၤလၢဟံၣ်ကီၢ်တ့ၢ်လံ. မ့ၢ်ကမၤဝဲနီၢ်ကီၢ်ဧါ. အဝဲန့ၣ်န့ၣ် ရှင်းရှင်းလီၤ. နမၤယဲသိးဒီး ကရၢဟံးရိသ့ၣ်မၢဝဲက့ၤလီၤ, ဆ့လီၤသးလၢကၠီ ကဲလဲၣ် Shiny ကက့ၤလီၤလၢသုးက့ယဲၢ် ထံၣ်လိာ်သးလၢန့ၣ် တလိၣ်သုးက့ယဲၢ်ဘၣ်, Minnesota လၢအဝဲဒၣ် Omaha န့ၣ် 4 နၣ်ရံၣ်ကျဲလီၤ. မ့ၢ်ဘူၣ်ဘၣ်ဝဲညီတဲန့ၣ် နီၣ်ထီၣ်ကါလဲၤဝဲ မၤမ့ၢ်တဘူၣ်ဘၣ်ခီဒုန့ၣ် တလိၣ်တဲဘၣ်, တလိၣ်ဃ့ဘူၣ်အညီနီတဂၤဘၣ်. ထံချၢကီၢ်ချၢတၢ်ဂ့ၢ်န့ၣ် မၤလၢထံချၢကီၢ်ချၢ, မတၤတဂၤဘူၣ်လိာ်သးမတၤတဂၤလဲၣ်. တဲဒ် နီၢ်လါစိအိးထီၣ်တၢ် debate လၢ စီၤတၢ်ခိၣ်တၢ်ဖဲမဟိ တနံၣ်ညါ ဖဲမဟိကၢန့ၣ် ဘၣ်လီၤသုတလဲၤနီတဂၤဂၤ, ပစဲလီၤပမံၤဝံၤလံ, ဘၣ်သး debate လၢစ့ခိၣ်မ့ၢ်ယၤ, ဘၣ်သး debate လၢ face to face မ့ၢ်ယၤ, သုတလဲၤနီတဂၤဂၤဘၣ်. မ်ရၣ်တဂ့ၤ. ဝဲဒၣ်ပတဲဒၣ်အံၤ ပတဲတၢ်ကစီၣ်နာ်က့န့ၣ် ပှၤကညီလၢဟဲစ့ခီပှၤန့ၣ် ပတဘူၣ်ဘၣ်တအိၣ်နီတဂၤဘၣ်. စ့ခီပှၤန့ၣ်ဟဲ welcome ပၠးနသုဒံး, တူၢ်လိာ်မုာ်ပၠးနသုဒံး. ဝဲဒၣ်ပတဲတၢ်ကစီၣ်န့ၣ် တၢ်ထံၣ်လၢပထံၣ်န့ၣ်ပတဲလီၤ. ပှၤနမၢ မ့ၢ်မတၤဒ်လဲၣ်, ယမ့ၢ်ပာ်သးလၢယမၢပှၤတဂၤန့ၣ် ယကွၢ်တမုာ်ဘၣ်န့ၣ် ယကစၢ်ကလဲၤမၤလီၤ ယတဲနၤ, ယကလဲၤတုၤလၢဟံၣ်ခီၣ်ထံးဒံး. ဃ့ဘူၣ်တၢ်လံန့ၣ် ဘၣ်ဘူၣ်တၢ်, ဃ့ဘူၣ်တၢ်လၢ line ခိၣ်တဂ့ၤ. ဘၣ်ဒီးပှၤပှၤကညီလၢကွၢ် KTLA တမုာ်ဘၣ်တဒူၣ်န့ၣ် ကလဲၤကွၢ်လၢအါ ပှၤဂၤအံၤပှၤကနၤနၤ ပှၤပှၤတဂၤတဲစကဲမူဘူၣ်, နတဲစကဲမူမ့ၢ်ဘူၣ်န့ၣ် နဟဲလၢနကစၢ်ကဘၣ်ဘူၣ် ဟဲ ဒိးထီၣ်ကဘီယူၤဟဲ ဟဲခီ, နကထိလၢထံခိၣ်သၣ်, နကလၢ်လၢမဲာ်သၣ်, နကဘီလၢစုဧါ, ကဲသိးစီၤထူနတမီၢ်န့ၣ် တနၤတခီတဂၤအံၤတစံၣ်နီတဘျီဘျီဘၣ်. ဝံၤန့ၣ်အိၣ်ဒီးတဒူၣ်အံၤ, ဟဲတဲဟးတဲနၤ, ဝံၤလီၤဟး comment နၤ, မ့ၢ်ဝံၤလီၤဒုးတုၤလၢခံကတၢၢ်လီၤန့ၣ် ပှၤကလဲၤထီၣ်ဒီးလၢတယါယိဧါ မ့ၢ်နတဲအီၤဂ့ၤ, မ့ၢ်ကထီၣ် တၢ်လၢစကဲမူန့ၣ် သုမ့ၢ်ဟဲ comment အီၤမ့ၢ်ဂ့ၤ, မ့ၢ်က့ၤစီၤကါနသုမ့ၢ်ဂ့ၤန့ၣ် တယါယိဧါ ပှၤလံၣ်ယိဧါ ယလဲၤဘူၣ်ကိးတီၤဒဲးလီၤ. ယတၢ်အိၣ်မူအပူၤန့ၣ် ယဟ့ၣ်ဆိဘၣ်ပှၤကညီအိၣ်, ယဟ့ၣ်ဆိဘၣ်ပှၤကညီနာ်က့ ကဘၣ်မ့ၢ်ပှၤတဂၤန့ၣ်လၢယမၤကမၣ်ဘၣ်အီၤ. အတဘၣ်မ့ၢ်ပှၤနါစိၤပှၤပျုၢ်ပှၤဆိး ကဲသိးနသုန့ၣ်မး, ပတလိၣ်လဲၤတဲအါတၢ်ဘၣ်. ကဲသိးနသုန့ၣ် သုတလိၣ်တဲအါတၢ်လၢ live ခိၣ်ဘၣ်. အဘျုးတအိၣ်ဘၣ်. နသုဘူၣ်လၢသုကစၢ်ဟဲနီၢ်ကံၣ်, မ့ၢ်နပာ်ထီၣ်ယၤလၢကဘီယူၤပူၤကတုၤဆိ မ့ၢ်ယပာ်အီၤနၤကတုၤဆိလဲၣ် နဟဲပျးမး. တလိၣ်နီၢ်ကံၣ်နီၢ်လဲၤတၢ်ဘၣ်. ဟးလဲၤနီၢ်ကံၣ်လၢပှၤကစၢ်မဲာ်ညါန့ၣ် နတဲအီၤလၢ live ခိၣ်န့ၣ် ပှၤတခဲဘၣ် နဝါ ကရဲစိဘၣ်သးက့ၤဘၣ်သးက့ၤ ကရဲစိမီၤဒီးမီၤယၤ အတဘၣ်ဆဲးနၤဘၣ်. ယဘၣ်သးတဲမတၤဒ်လဲၣ် ယတဘၣ်ဆဲးနၤဘၣ်. နဲနဘၣ်သးတဲ KTLA မနုၤလဲၣ် တဲခီ တဲဒၣ်ဟီဒုးကံၢ်ကၠီတအိၣ်ဘၣ်, ပှၤတကနၣ်ဘၣ်, ဘျီဟးလူၤဃ့ဘူၣ်က့ၤလၢပှၤကညီ personal, နဃ့ဘူၣ်ပှၤကညီ personal န့ၣ် နကဘၣ်လဲၤလၢပှၤအိၣ်လီၤ. နတဲလၢ live ခိၣ်န့ၣ် တမ့ၢ်ပှၤကညီလၢသးတံၢ်အိၣ်ဘၣ်. နဟူအစီၤထူ, တလိၣ်နီၣ်က့ၤနီၣ်လဲၤပှၤကညီဘၣ်. ပှၤတလဲၤပှၤတက့ၤနီတကၠိၢ်ဘၣ်. နမ့ၢ်ဘၣ်သးလၢပှၤလဲၤပှၤက့ၤ ပှၤက့ၤမၤလၢပှၤကစၢ်န့ၣ်, ဟဲလၢနကစၢ်ဆဲးဒူလိာ်သး, သုတဲတၢ်ကနၣ်တမုာ်ဘၣ်, ဒိးထီၣ်ကဘီယူၤ ဟဲဆဲးဒူလိာ်သး နတဲတၢ်ကချုးပှဲၤဖျၢၣ်လဲၣ်. နဝါ, မတဂၤမးတခဲနၤဘၣ်. ပှၤကညီလၢအဘူၣ်တၢ်န့ၣ် ဟဲဘူၣ်ပှၤကညီလၢပှၤမဲာ်ညါ, ပှၤကညီလၢအဘူၣ်တၢ်တဃ့ဘူၣ်တၢ်လၢ live ခိၣ်ဘၣ်, ပှၤဃ့ဘူၣ်တၢ်လၢ live ခိၣ်န့ၣ် ပှၤနါစိၤ ဝဲန့ၣ်န့ၣ် နးနမးဒီးပှၤပိာ်မုၣ်လၢ အဝဲ, နးနမးဒီးပှၤမုၣ်ပှၢ်လၢဟးတဲအီၣ်ပှၤဂ့ၢ်ကိးနံၤဒဲးကိးနၤဒဲးတဒူၣ်န့ၣ်ဒံး, တကးဒံးဘၣ်န့ၣ် နးနမးဒီးလၢပှၤပိာ်ခွါလၢအဒိးအခံပူၤတဒူၣ်န့ၣ်ဒံး. အဝဲဒၣ်ပတဝဲဒၣ်ပှၤန့ၣ် ပတစ့ၣ်ဝ့ၤစါဝဲဒၣ် ပှၤကညီလၢဃ့ဘူၣ်တၢ်လၢ live ခိၣ်ဘၣ်. ပစ့ၣ်ဝ့ၤစါပှၤကညီလၢဃ့ဘူၣ်တၢ်လၢမဲာ်သကိးမဲာ်, ဟဲဃ့ဘူၣ်လၢမဲာ်သကိးမဲာ်အံၤ. နသုဆိကမိၣ်န့ၣ် အဝဲဒၣ်ပတဲတၢ်ကစီၣ်န့ၣ် ပတဲတၢ်ကစီၣ်ဘၣ်ဒီး အီ ဟးဃ့ဘူၣ်ဘၣ်က ဟ့ ပှၤလၢအဘူၣ်တၢ်န့ၣ်ဟဲလၢပှၤဟံၣ်ပူၤ, ပှၤဃ့ယလံာ်စၢ်ပှဲၤဂၤလဲၣ် ယဟ့ၣ်လီၤကိးဂၤဒဲးလံ. ဘၣ်သးမၤသံယၤ ယသံဘူး. နဆိကမိၣ်န့ၣ် ပအိၣ်အမဲရကၤကီၢ် ပအိၣ်မုာ်မးလၢ်. အကွၢ်မုၢ်တဝါဘၣ် ပဘၣ်ဂဲၤဆၢထၢၣ်အ့ၣ်လိာ်သး မုၢ်တဝါပဘၣ်လဲၤမၤတၢ်မၤအံၤ. ပှၤကညီကဲသိးယၤတဂၤ သုတဲလၢတကျၢတကျံတမတၤဒုးဘၣ် တကျၢဘၣ်ဆိ okay, it's okay. သုဆိကမိၣ်လီၤသုသး ပှၤကညီကဲသိးယၤတဂၤ သုတဲလၢတကျၢဘၣ် သုကဟဲမၤသံယၤဝံၤ သုကလဲၤအိၣ်လၢထီပူၤတစိၤသး သုကဘၣ်အီၣ်ပိာ်မုၣ် ဖဲအယ့ပူၤန့ၣ် ပှၤကဝဲၢ်ဘၣ်လၢသုခံန့ၣ် သုခံပူၤကသွံၣ်လီၤပှီၤယုာ်န့ၣ် သုလဲလၢယၤမ့ၢ်ကဲန့ၣ်လဲ ဟဲခီ ဟုတ်တယ်, ရွှေ ဟုတ်တယ်, ရွှေတော်ကုန်းကျသွားပြီ, တနေ့တည်းမှာ ဟိုး ညဘက် ညကတည်းက အိပ်ရာထကတည်းက တွေ့တာ နော်. မ်ဒ်န့ၣ် သုးခိၣ်ဒးဘီမ့ၢ်မၤနၢၤတၢ်တမံၤမံၤန့ၣ် တဲနၢၤကဒါလၢ KTLA န့ၣ် KTLA လဲၤထီၣ်တၢ်ဟးဝဲဒၣ် ထံကပျၢၤစခန်းန့ၣ် ခံလါလီၤ. အဝဲသ့ၣ်ဂုာ်တဲညါလၢလဲၤခီန့ၣ်ဖဲလဲၣ်, နသုထီၣ်တၢ်န့ၣ် မတၤဒုကဲအံၤကဲန့ၣ်ဖဲလဲၣ်. အအံၤ သုထီၣ်မုာ်တၢ်ကိမုာ်, နကွၢ်စးအဲၣ်စ့ဝါလဲၤထီၣ်ဝဲဒၣ် စခန်းတဖျၢၣ်လၢမိၢ်ပံၤန့ၣ်န့ၣ်, 5 လါ 6 လါ, သုအိၣ်မုာ်သ့မုာ်. အအံၤ သုးခိၣ်ဒးဘီလဲၤထီၣ်တၢ်နာ်က့ ပှၤကညီအဖွဲ့အစည်းညါလၢအကထိ 8 လါ, မၤနၢၤဒၣ်ခဲခဲအံၤလီၤ. သုအဝဲသုဟးဝဲဒၣ် သုတတဲမုာ် သုအိၣ်မုာ်သ့မုာ်. ပှၤကညီလၢအဲၣ်တၢ်ဃူတၢ်ဖိးန့ၣ် အပှၤကလုာ်မၤတၢ်ပှဲၤမံၤလဲၣ်န့ၣ် ကွၢ်ဝဲကဘၣ်မုာ်. ခဲခဲအံၤသုးခိၣ်ဒးဘီသ့ၣ်မးန့ၣ် အဒုးန့ၢ်မတၤတဂၤတၢ်လီၤ. အဒုးန့ၢ်ဒၣ် federal တၢ်, ဒုးန့ၢ်ဒၣ် PDF ဖိသ့ၣ်တဖၣ်အတၢ်. လၢပှၤဒုးတၢ်အကျါန့ၣ် အဖျါလၢ KNU KNLA, KNU ဘၣ်သးဟံးဝဲအမံၤလၢ KNU KNLA, န KNLA ပာ်ပှဲၤဂၤလဲၣ်. ပယီၤဖိပာ်ပှဲၤဂၤလဲၣ်. DKBA အပှၤပာ်ပှဲၤဂၤလဲၣ်. မ့မ့ၢ်လၢပယီၤတၢ်ကစီၣ်န့ၣ် ပာ်လီၤဒၣ် KNU KNLA ဒီး PDF ပူၤပီဒၣ်ဝဲ. ပှၤအိၣ်ခိးဂ့ၤဖိသ့ၣ်တဖၣ်န့ၣ် BGF အိၣ်ခိးက့ၤဂ့ၤ, DKBA အိၣ်ခိးက့ၤမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် ဟ့ၣ်လီၤသးလၢတၢ်ဒုးအဝဲန့ၣ်က့လီၤ. အဘၣ်လဲၤကိးတဘူၣ်ဘၣ်. အဝဲန့ၣ်တမ့ၢ်တၢ်ဃူတၢ်ဖိးအကျဲဘၣ်. အဝဲန့ၣ်န့ၣ် တမ့ၢ်တၢ်ဃူတၢ်ဖိးအကျဲဘၣ်. ဒ်သိးဒီးအဲၣ်မၠးထူလဲၤထီၣ်ဒၣ်တၢ်န့ၣ် ဃ့ပၠးညီအဂၤ 30, ပှၤတဟ့ၣ်ဘၣ် ပှၤဟ့ၣ်ဖဲလွံၢ်ဂၤယဲၢ်ဂၤ, ပှၤလဲၤထီၣ်စခါဝံၤန့ၣ် အါ ပှၤပာ်ပှဲၤပှဲၤ, KTLA အမံၤမ့ၢ်ပာ်န့ၣ် အဝဲသ့ၣ်ကိးဝဲတဘူၣ်ဘၣ်. အဘၣ်လီၤသုမ့ၢ်ကိး, သုပှၤကလုာ်မ့ၢ်လဲၤမၤသကိးလၢသု, သုမ့ၢ်တဲလၢအီ KTLA ပာ် DKBA ပာ်မတၤဒုပာ်န့ၣ် အနသုကသံန့ၣ်, နသုထံသုကီၢ်သုသ့ၣ်အလၤကပီၤကလီၤန့ၣ် သုကမျၢၢ်ကဆိကမိၣ်ကမၣ်သုန့ၣ် ဟါ, ယမ့ၢ်တဲကိးမံၤဒဲးကိးစ့ဒဲး ယမ့ၢ်တဲလၢအီ ပပှၤကလုာ်မၤသကိးတၢ်ကိးဂၤဒဲးခီဒုန့ၣ် ကမျၢၢ်တသူၣ်ခုသးခုအီၤ, သုဘၣ်ကိၢ်ဘၣ်ဂီၤမတၤဒုလီၤ. သုက့ၤဆိကမိၣ်ပၠးစါ, ခဲခဲအံၤ KNU န့ၣ် မၤထီၣ်ပၠးလၢအဝဲဒၣ်ကလဲၣ်, KNU plus မတၤဒု plus, တ plus, တ plus ဘၣ်န့ၣ်ယါ က minus ကဒါဆံးလဲၣ် သုအိၣ်ခိးကွၢ်ပၠး. သုခိၣ်သုနၢ်လဲၤတၢ်လဲၤကျဲန့ၣ် သုကဒုးစခါတနံၤတဖျၢၣ်တနံၤတဖျၢၣ်နာ်က့န့ၣ် ယကတဲသု, သုကဘၣ်လဲၤသ့ဃၢၤန့ၢ်ပယီၤအ့ၣ်သးလီၤ သ့ၣ်ညါလီၤသုသး. သုတဘၣ်လီၤပာ်ဒိၣ်ပာ်ထီလီၤသုသးဘၣ်. ပယီၤအ့ၣ်သးမးန့ၣ် သုတဘၣ် သုတလဲၤသ့ဃၢၤဘၣ် သုကဘၣ်အီၣ်ပၠးပယီၤအ့ၣ်ဒံး. သုဟူးထီၣ်န့ၣ်ပယီၤကျိာ်, ဟူးထီၣ်ပယီၤကျိာ်, မ့ၢ်တဲတၢ်ပယီၤကျိာ်, မ့ၢ်ဟူးထီၣ်န့ၣ် ငါတို့ရဲ့နိုင်ငံ ပယီၤကျိာ်, ပယီၤကျိာ်သုဘၣ်ပာ်ဒိၣ်ဒိၣ်တမးန့ၣ် သုပှၤကလုာ်အကျိာ်န့ၣ်. အါန့ၣ်န့ၣ် သုမၤလီၤမၢ်ပၠးနီၢ်ဆိသုပှၤကလုာ် အတၢ်ကတိၤကျိာ်မတၤဒုခဲလၢာ်ခဲဆ့လံ, နဝါ, မ့ၢ်ဟူးထီၣ်န့ၣ် ပှၤ ပမၤသ့တၢ်လဲၣ်တၢ် ပမၤကၠီမၤပံန့ၣ် ဒါလားမသိဘူး, ပမၤဟ့ၣ် ပမၤ အစိုးရကို ဖြစ်ချင်တာလားမသိဘူး. မၤနၢၤခီ, သုးက့ဃုတဘ့ၣ်န့ၣ် တၢ်ဒုးကဲထီၣ်မး 3 နံၣ်အတီၢ်ပူၤန့ၣ် ပှၤကညီတပၢဘၣ်ဒံးဘၣ်န့ၣ် ပှၤကညီမးတပၢဘၣ်ဒံးဘၣ်န့ၣ်, 3 နံၣ်ပှၤကညီတပၢဘၣ်ဒံးဘၣ်, သုသုးက့အိၣ်နွံဘ့ၣ်, သုတၢ်န့ၣ် အခါဆူညါအနံၣ် 20 မး ပှၤကညီတပၢဘၣ်ဘၣ်နဝါ. တၢ်ဖျၢၣ်ကပိာ်ယၤ, ပာ်ဒိၣ်ပာ်ထီလီၤသုသးဘၣ်ဒၣ်, မုၢ်တနံၤလၢသုကမၤနၢၤတၢ်န့ၣ်ဟီ, တၢ်လၢတၢ်ဒွးန့ၣ်မ့ၢ် နမ့ၢ်ဒွးန့ၣ်, ဖးထီပၠိညါ, အစၢလီၤရ့ဒိၣ် နသုတၢ်အစၢန့ၣ် ဟဲကဲထီၣ်ဒ်လဲၣ် မ့ၢ်တဲယၤဒ်, သုတၢ်ဟဲအစၢထီၣ်ဟဲကဲထီၣ်လၢ federal မ့ၢ်ဧါ, ဖဲလဲၣ်သုက plus, ဖဲန့ၣ်န့ၣ် သု minus ပာ်သးဒီဒူၣ်လံ, နဝါ, ပာ်ဒိၣ်ပာ်ထီလီၤသးဘၣ်ဒၣ်, အူကွဲၤဟးစံယိၤတၢ်, ပှၤမ့ၢ်တဘၣ်သးကနၣ်ဃုာ်ဘၣ် အူကွဲၤတီၢ်သံပှၤညီတန့ၢ်ဘၣ်. အူကွဲၤဟးလၢ state အဂၤ, ပှၤမ့ၢ်တတူၢ်လိာ်ဘၣ်န့ၣ် အူကွဲၤထီၣ်ဝဲဟံၣ်ပူၤတန့ၢ်ဘၣ်. တၢ်အံၤကီၢ်အမဲရကၤ, go to sleep ဝဲလဲၣ်, ဘၣ်လဲၤတၢ်မၤခီ, ဘၣ်လဲၤအိးထီၣ်မဲာ်သၣ်ချံလၢအဝဲဒၣ်ဟုတၢ်ခဲမဲအီၤ. ကရၢစိတဲလီၤတၢ်, သုမ့ၢ်ဘၣ်သးတဲအီၤ, တဲသၢ, တဲ, ကရၢစိတဲလီၤတၢ် ကွၢ်အီၤအဂၤတကထိတကလီၢ်, သုနာ်က့ကဲသိးသုကနၢၤကရၢစိန့ၣ် တဲသၢ. ပှၤမ့ၢ်ကွၢ်သုအဂၤ 100 တကထိ, ပှၤမ့ၢ်ကွၢ်ကရၢစိတကထိ, ပှၤမ့ၢ်ကွၢ်သု 1,000 ဒီး သုနၢၤန့ၣ်, ဘၣ်သုစဲးတဲသုတၢ်ကစီၣ်န့ၣ်, ခဲအံၤခီန့ၣ် သုဟးတဲပှၤညီတနၢၤဘၣ်. လၢတၢ်ကစီၣ်ဖီခိၣ်သုတဲပှၤညီတနၢၤဘၣ်, ပှၤတကွၢ်သုတၢ်ဘၣ်. ဝံၤလီၤဒ်န့ၣ် ပှၤလဲၤကွၢ်လီၤသုတၢ်နာ်က့န့ၣ် ပှၤလဲၤ comment သုန့ၣ် လီၤပျံၤလီၤဖုးညါ. အါန့ၣ်န့ၣ် သုဘၣ်သ့ၣ်ညါလီၤသုပတီၢ်, အါန့ၣ်န့ၣ် သုဘၣ်သ့ၣ်ညါလီၤသုတၢ်အိၣ်မူ တၢ်လၢပတဲတၢ်ကစီၣ်လၢ social media အခိၣ်န့ၣ် ပှၤအိၣ်ဒၣ်အဂၤ အဖုလၢအဖုဟဲကွၢ်နၤ, နဘၣ်သးဆိကမိၣ်လီၤနသးလၢယၤယတဲတၢ်ဘၣ်, ယၤအံၤယမၤတၢ်ဘၣ်, ကွၢ်လၢသုကဝဲသု view န့ၣ် ကယဲၢ်မ့ၢ်ပှၤကညီလၢ အမၤတၢ်ကစီၣ်လၢပှၤကညီကျါ, နသု view မ့ၢ်တအါန့ၢ်ပှၤတဂၤန့ၣ်ဘၣ်, နသု share မ့ၢ်တအါန့ၢ်ပှၤတဂၤန့ၣ်ဘၣ်, အခီပညီန့ၣ် နသုန့ၣ်သုညၣ်န့ၢ်ပှၤတဂၤန့ၣ် သ့ၣ်ညါ နၢ်ဟူဧါ, တလိၣ် compare သးလၢပှၤကညီလၢသုလူၤအခီၣ်ခါတချုးဘၣ်တဂ့ၤ. ခရဲစိတဲတၢ်ကစီၣ် 3 နံၣ် 4 နံၣ် 5 နံၣ်လံ, ခရဲစိတလီၤပှီၢ်ဘၣ်. အဘၣ်လဲၣ်. ခရဲစိအတၢ်ကစီၣ်န့ၣ် ခီဖျိလၢပှၤကညီကွၢ်အတၢ်အဃိန့ၣ်, ပှၤကညီသ့ၣ်ညါလၢအမ့ၢ်အတီအဃိန့ၣ်, အမ့ၢ်တမ့ၢ်ဘၣ်နာ်က့ အမ့ၢ်ဆၢထၢၣ်နၤကမၣ် မ့ၢ်တဲကမၣ်ဘၣ်နာ်က့, ဃုသ့ၣ်ညါဝဲဒၣ်ဝံၤန့ၣ်, တဲဘၣ်ထီၣ်က့ၤဝဲဒၣ်လီၤ. အဝဲန့ၣ်ပှၤအကံၢ်အကီ, ပှၤအကံၢ်အကီတမ့ၢ်လၢပှၤကွၢ်လၢ live ခိၣ်ဒီး, ပှၤတဂၤန့ၣ်တဲဒၣ်ပှၤဒိကနၣ်အါ, ပှၤတဂၤန့ၣ်တစဲးဘၣ်, ပှၤဟဲတဲခဲပှၤညီတမ့ၢ်ဘၣ်. ထိၣ်သတြီၤသးလၢခရဲစိနီတစဲးတဂ့ၤ. ခရဲစိအခီၣ်လၢအဆံး အမ့ၢ်အဝဲဒၣ် အဆၣ်တဘိန့ၣ်မးန့ၣ် သုယီၢ်တန့ၢ်ဘၣ်. က့ၤကွၢ်လီၤလၢသုတဲဒၣ်န့ၣ် ပှၤ view သုပှဲၤဂၤလဲၣ်. လဲၤကွၢ်လၢခရဲစိအ YouTube ခရဲစိအ Facebook န့ၣ် ပှၤ view အီၤပှဲၤဂၤလဲၣ်. အဝဲန့ၣ်န့ၣ် ကဲဒၣ်တၢ်မ့ၢ်တၢ်တီလီၤ. တၢ်လၢပဘၣ်သးနၢၤဝဲညီန့ၣ် ဂုာ်ကျဲးစၢး. အအံၤန view မ့ၢ်အါန့ၣ်မးန့ၣ်, ယၤဂ့ၤနမ့ၢ် view မ့ၢ်အါန့ၣ်မးန့ၣ်, ခရဲစိမ့ၢ်ဂ့ၤနီၤ. အဝဲန့ၣ်န့ၣ် ခီပညီန့ၣ် နဲနတဲဒၣ်န့ၣ် အပတီၢ်ဂ့ၤန့ၣ်မးန့ၣ် စကဲမူလၢခရဲစိဒံး. အဝဲန့ၣ်ပပာ်သုသ့. အဝဲအံၤတမ့ၢ်ဧါ. လူၤဘၣ်ခီၣ်ခါတချုးဘၣ်, မၤယဲသိးပှၤမၤ မၤတဘၣ်ဘၣ်, တဲယဲသိးပှၤတဲတဲတဘၣ်ဘၣ်, knowledge အီၤဒီးတအိၣ်ဘၣ်. နဟးနီၣ်က့ၤနီၣ်လဲၤအညီ တလိၣ်နီၣ်က့ၤနီၣ်လဲၤအညီလၢနကစၢ်စတယဲၢ်ပူၤဘၣ်. ဟဲနီၣ်လၢပှၤဟံၣ်ခီၣ်ထံးအံၤ, ဟဲနီၣ်လၢပှၤကစၢ်အံၤ, ကဲန့ၣ်မး, အဆၢဝဲန့ၣ် တၢ်မ့ၢ်တၢ်တီ ရွှေတောင်ကုန်းလီၤန့ၣ် ပှၤတသူၣ်ခုသးခုဘၣ်, အတအိၣ်ဘၣ်, အအိၣ်နာ်က့တအိၣ်အါဘၣ်, ဘၣ်မနုၤအဃိသတးလဲၣ်. ခဲခဲပှၤလၢသူၣ်ခုသးခုလၢ KNLA ဒုးဒၣ်မ့ၢ်န့ၢ်န့ၣ် ပှၤသူၣ်ခုသးခုန့ၣ် အိၣ်ထီၣ်တၢ်လၢပှၤကညီလၢအသူၣ်က့ၣ်သးကါအပှၤကလုာ်တဒူၣ်န့ၣ်လီၤ. အဲၣ်ဒိးလၢအါ, သုထံၣ်အံၤ, ဘၣ်အဲၣ်ဒိးပာ်ဖျါတၢ်အီၤ သုထံၣ်အံၤ KNLA မၤနၢၤတၢ်, သုထံၣ်အံၤ KTLA တမၤနီတမံၤဘၣ်, သုထံၣ်အံၤ DKBA တမၤတၢ်နီတမံၤဘၣ်, သုထံၣ်အံၤ BGF မၤန့ၢ် ပယီၤသုးမီၤစိရိၤတၢ်, ဘၣ်ဆၣ်သနာ်က့လၢတၢ်မၤနၢၤတဘျီဘၣ်တဘျီန့ၣ် မ့ၢ် KNLA KNU ဟ့ၣ်လီၤအသးထုးထီၣ်အတၢ်ဖိတၢ်လံၤထဲလဲၣ်. သုတကွၢ်တၢ်လၢအကပၤဘၣ်, သုကွၢ်တၢ်လၢ straight, သုခိၣ်နူာ်တအိၣ်ဘၣ်, သုပျုၢ်သုဆှီ သုလဲၤအီၣ်ပယီၤအ့ၣ်, ဝံၤန့ၣ် federal မ့ၢ်ဝံၤန့ၣ် လဲၤသ့ဃၢၤန့ၢ် မင်းအောင်လှိုင်, မ့ၢ် federal မ့ၢ်ဝံၤန့ၣ် လဲၤသ့ဃၢၤန့ၢ် မင်းအောင်လှိုင် သ့ၣ်, ဒေါ်အောင်ဆန်းစုကြည် သ့ၣ်တဒူၣ်န့ၣ် အ့ၣ်သးန့ၣ်ဘၣ်လံ. KNU အဒံၣ်အဖိတဒူၣ်အံၤန့ၣ် မ့မ့ၢ်လၢ ပတဲဒိ KNU န့ၣ် မၤတၢ်မ့ၢ်တၢ်တီ အဲၣ်ကမျၢၢ်ကဟုကယာ်ကမျၢၢ်, အဒံၣ်အဖိတဒူၣ်အံၤတဲဒၣ်လၢ social media အပူၤပှဲၤဂၤလဲၣ်န့ၣ် ယဆိကမိၣ်န့ၣ် ကမျၢၢ်န့ၣ်ကထီၣ်ခးလီၤ. ဘၣ်မနုၤလဲၣ်, အဝဲသ့ၣ်ကစၢ်ဒၣ်ဝဲမးန့ၣ် မၤတၢ်တဘၣ်တလိၤဘၣ်အဃိသတးန့ၣ် ပှၤတဲဒၣ်သ့ၣ်တဖၣ်အမ့ၢ်အတီအဃိန့ၣ် ကမျၢၢ်န့ၣ်ဆီၣ်ထွဲလၢပှၤကညီလၢတဲတၢ်မ့ၢ်တၢ်တီလီၤ. အဝဲန့ၣ်န့ၣ် အစၢဖျါစ့ရှင်းလံ. ကယဲၢ်မ့ၢ်ပှၤကညီလၢအဝဲသ့ၣ်ဒုးဒၣ်လၢပ KRC တၢ်ကစီၣ်ဟဲလီၤဒီးလံ, ကွၢ်လီၤ. မတၤဒု မတၤဟ မတၤဒုလီၤ မတၤဒုလီၤ မတၤဒုလဲၣ် ဖိလီၤကဒံဒၣ်ဒီး ပယီၤပာ်တ့ၢ်ဖိဒီးလံ ကဒံဒၣ်န့ၣ် န့ၢ်ဒီးပယီၤတၢ်ဖိတၢ်လံၤဒီးလံ. တနွံတအိၣ်ဘၣ် ပယီၤက့ၤထီၣ်ကဒါစခါန့ၢ်ကိးဂၤဒဲး, ကယဲၢ်မ့ၢ်စခါလၢထီၣ်ဝဲန့ၢ်န့ၣ် အဆ့ၣ်နီၤအိၣ်န့ၢ်ဝဲပှဲၤဖျၢၣ်လဲၣ်. တၢ်သ့ၣ်တဖၣ်န့ၣ် တၢ်မၤသံအပှၤကလုာ်, တၢ်သ့ၣ်တဖၣ်န့ၣ် တၢ်မၤလၢာ်ဝဲဒၣ်ကမျၢၢ်ထံဖိကီၢ်ဖိအကျိၣ်အစ့လီၤ. မၤဘၣ်လံဒီး မၤတုၤလၢဆ့ၣ်နီၤန့ၢ်သု, သုဆ့ၣ်နီၤန့ၢ်ပယီၤစခါပှဲၤဖျၢၣ်လံလဲၣ် ယကစၢ်သု. OK, န့ၢ်ဒီးလံ န့ၢ်ဒီးလံ န့ၢ်ဒီးလံ, န့ၢ်ဒီးလံ, န့ၢ်ဒၣ်ဝဲ, နသုပၢန့ၢ်ပှဲၤဖျၢၣ်လဲၣ်မ့ၢ်ကါ သုပၢတန့ၢ်နီတဖျၢၣ်ဖျၢၣ်ဘၣ်. ထီၣ်ပၠးစခါ, ဒိလီၤတၢ်ဂီၤ ဝံၤဘျီက့ၤလီၤကၠီဝဲဘၣ်တၢ်ဖိတၢ်လံၤလၢပျီ, ပှၤကစၢ်ထီၣ်ဆ့ၣ်နီၤစဲးသးဃဲဃဲ, ဘၣ်ဒီးသၢသီလွံၢ်သီဒီး မၤသးသးဒီးတနံၣ်ဒီး လဲၤထီၣ်ကဒါဒီး စခါတဖျၢၣ်ဘၣ်လဲၤထီၣ်န့ၢ်သၢဘျီလွံၢ်ဘျီညါ ဟါ, စခါတဖျၢၣ်န့ၣ် သုဘၣ်လဲၤထီၣ်န့ၢ်ညါသၢဘျီလွံၢ်ဘျီညါ, သုးက့သၢ, စခါတဖျၢၣ်ထီၣ်ဝဲဒၣ်န့ၢ်လၢ 2022 ဝံၤ, ဖဲ 2023 December န့ၣ် က့ၤထီၣ်န့ၢ်ဒီးဝဲတဘျီဒီး ထီၣ်ဒီး, ထီၣ်ဝံၤန့ၣ် ပှၤစံၣ်ပှၤပျဲဝဲလဲၤထီၣ်ဘၣ်စခါဒိလီၤတၢ်ဂီၤ, အအံၤနီၤ, အဝဲ KNU ကရင်အမျိုးသား, အဝဲဒၣ် တပ်မဟာ 4 ဘာတွေညာတွေ ဒီဗျူဟာ ဒီဗျူဟာကို ရပြီနော် ဘာတွေညာတွေ, နောက်ထပ်တော့လည်း အော် ဒီဗျူဟာ သူများပြန်ရသွားရော, သူများပြန်ရပြီးတော့ ဘာဖြစ်သွားလဲ သိလား, နောက်တစ်ခေါက် ပြန်တက်ရတယ်, ပြန်တက်လည်း လူလည်းသေ, ကျည်ဆံလည်းကုန်, အကုန်လုံးကို အကုန်လုံးကို အလကားဖြစ်သွားတာ, နက့ၤဆိကမိၣ်ပြန်စမ်းကွၢ်မး. အတမ့ၢ်အီၤန့ၣ်, နတလိၣ်ထီၣ်ဆိလၢချံကၠူဘၣ်, တၢ်မၤနၢၤတန့ၢ်နီတခါခါဒံးဘၣ်, ချံကၠူ ချံကၠူပြီးတော့လေ, သူများပြန်ရ, ပတြၢၤပတြၢၤလီၤပှၤက့ၤဆ့ၣ်နီၤ, ပတြၢၤပတြၢၤပှၤက့ၤဆ့ၣ်နီၤဘျီန့ၣ် ကထီၣ်ဒီးဗျူဟာဒီးဘျီန့ၣ်, ပြည်သူတို့ရေ, ငါတို့အကူအညီလိုတယ်ဟေ့, ဆန်လည်းမရှိဘူး, ကျည်ဆံလည်းမရှိဘူးဟေ့, ထောက်ပံ့ပါဦး, ဒီဗျူဟာကို တိုက်မယ်, ဘာတွေညာတွေ ဘာတွေ လာတောင်းနေတာလဲ, တိုက်လိုက်ပေးလိုက်, တိုက်လိုက်ပေးလိုက်. ဟုတ်တယ်လေ, ပြည်သူတွေလည်း ခွေးပြေး ဝက်ပြေး အကုန်လုံးပြေးကုန်ပြီ. ဒုက္ခရောက်တာ ပြည်သူ, ပေးရတာ ပြည်သူ, စောင့်ရှောက်ကို မရှိဘူး. ပြီးတော့ သူများ အမှန်တရားပြောတာကို မကျေနပ်ဘူး, မကျေနပ်တော့လည်း သူများကို လိုက်ပြီး စော်ကား, စော်ကားချင်တယ်ဆိုရင် အမေရိကန်မှာ အချင်းချင်းနေတယ်, စကဲမူအိမ်ရှေ့မှာ ရောက်လာခဲ့. လာစော်ကား, မျက်နှာချင်းဆိုင်နဲ့ စော်ကား, ဘယ်လောက်ထိ စော်ကားလို့ရမလဲဆိုတာ စမ်းကြည့်ရတာပေါ့. လိုင်းပေါ်ကနေ တင်စရာမလိုဘူး. အမေရိကန် အချင်းချင်းပဲ. စကဲမူမျက်နှာကို ပါးရိုက်ချင်လား, လာခဲ့. သတ်ပစ်ချင်လား, လာခဲ့. လိုင်းပေါ်ကနေ ပြောစရာမလိုဘူး. သတ္တိရှိတဲ့လူက ပါးစပ်နဲ့ မပြောဘူး. လူနဲ့လာတာ, လာခဲ့. ဒီးအံၤခဲကနံၣ်အံၤန့ၣ် အဝဲသ့ၣ်ထီၣ်ဝဲဒၣ်မတၤဒ်လဲၣ်, ရွှေတောင်ကုန်းဝံၤန့ၣ် ကလဲၤထီၣ်ကဒါ 275 ဒီး 275 ခါန့ၣ် နကထီၣ်ပှဲၤဘျီလီၤ. ဟါ, နကထီၣ်ပှဲၤဘျီလဲၣ်. စခါတဖျၢၣ်န့ၣ် သုကလဲၤထီၣ်ပှဲၤဘျီလဲၣ်ဒီး သုကလဲၤသံပှဲၤဘျီလဲၣ်ဝံၤ သုကလဲၤဘၣ်ဒိပှဲၤဘျီလဲၣ်. လီၤလီၤဆဲးခဲခဲအံၤန့ၣ်တဲနၤ, KNU န့ၣ် ကလဲၤမၤပတုာ်က့ၤ အတၢ်ဒုးတၢ်ယၤလၢကျဲ လၢခူၣ်ခိၣ်လီၤ. 90 ရာခိုင်နှုန်းရှိတယ်. ကဒဲစပွဲပေါ်မှာပဲ တော်လှန်ရေးပြီးအောင် သူတို့လုပ်ပြမယ် ကြည့်နေ. ဒါကြောင့်မလို့ အခုလည်း ထောက်ပံ့စရာမလိုဘူး. အခုလည်း တိုက်ပေး တိုက်စရာလည်းမလိုဘူး. အခု သူတို့တိုက်တဲ့တိုက်ပွဲကလေ ဒီ NUG အတွက် သူတို့တိုက်ပေးတာ, ဒီဗမာလူမျိုးအတွက် သူတို့တိုက်ပေးတာ, သူတို့လူမျိုးအတွက် သူတို့ပြည်သူလွတ်လပ်ဖို့အတွက် တိုက်ပေးတာမဟုတ်ဘူး. ပြန်စဉ်းစား, ငါတို့ကရင်လူမျိုး, ကရင်ဆိုတာ ကရင်သွေးစစ်စစ်ရတယ်ဟေ့. တော်တော်လေးဆိုးတဲ့ အစိုးရ, တော်တော်လေးဆိုးတဲ့ခေါင်းဆောင်တွေ. စော်လို့ရတယ်, ပြောလို့ရတယ်. လူမျိုးခွဲခြားတယ်တဲ့, ဟိုတယောက်က မနေ့က ငါ့ကို လာ comment, လူမျိုးခွဲခြားတာမဟုတ်ဘူး, နင်တို့ပြန်စဉ်းစား, ငါတို့ကရင်လူမျိုးက ဘယ်လောက်ထိခံခဲ့ရလဲ, ပြန်စဉ်းစား, နင်တို့ပြန်စဉ်းစားရင် နင်တို့သိတယ်. နင်တို့ဦးနှောက်ရှိရင် နင်တို့တွေးတတ်တယ်. ကရင်နဲ့ဗမာဆိုတာ အရင်က ဘယ်လိုရာဇဝင်မျိုး, ဘယ်လိုသမိုင်းသွားခဲ့ရတာလဲဆိုတာ နင်တို့ပြန်တွေးမယ်, ပြန်ကြည့်မယ်, စာပြန်ဖတ်မယ်ဆိုရင် ငါတို့ဒီလိုစကားပြောတာ မရိုင်းသေးဘူးနော်. ကြာသေးတယ်, အများကြီးကြာသေးတယ်. လာမစော်ကားနဲ့. ဟိုတယောက်လည်း ဗမာလူမျိုးပဲ, ဘာလဲ နင်အမေရိကန်မှာနေတယ်နော် နင်စကားပြောတာ ကြည့်ပြောကြည့် ငါစကားပြောတာ ကြည့်ပြောလို့မရဘူး ကြည့်လည်းမပြောဘူး ကိုပြောချင်တာသက်သက်ပြောပြီးတော့ ကိုအိပ်လို့ပျော်မယ်နော် ဒါကတော့ကျမရဲ့စိတ်ဓာတ် တရားရုံးခေါ်မလား ခေါ် ဘယ်မှာလဲ အချုပ်ထဲမှာနေရမလား နေမယ် စောင့်ကြည့်မစပ်ဘူး ပှၤကညီန့ၣ်အိၣ်မူတကၠိတကၠိလီၤ ယတပျံၤတၢ်နီတမံၤဘၣ် အိၣ်မူတကၠိကၠိ ယကဘၣ်ကွၢ်ဆၢၣ်မဲာ်မတၤဒုလဲၣ် တၢ်လၢမ့ၢ်ဟဲဘၣ်ယၤန့ၣ် ယကဘၣ်ကွၢ်ဆၢၣ်မဲာ် ယကဘၣ်ကွၢ်ဆၢၣ်မဲာ်လီၤ စံၣ်တပူၤဘၣ် တုၤလၢတၢ်သံပတီၢ်ယစံၣ်တပူၤဘၣ် ခဲခဲအံၤန့ၣ် ဒီ PDF လူၤ အောင်မြင်သွားပြီ သူများပြောလိုက်တာ ကရင်လူမျိုးအတွက် ဘာအကျိုးရှိလဲ အကဲဘျုးကဲဖှိၣ်လၢပဝဲပှၤကညီဖိ မနုၤလဲၣ် က့ၤကွၢ်ကဒါ နဝါ သူများအတွက်ကို လက်လုပ်ပေးတာ ရယ်လိုက် ဓာတ်ပုံရိုက်လိုက် မေးသွားလို့ပဲ နောက်ကွယ်မှာ ပြန်ကြည့်မယ်ဆိုရင် ကရင်စစ်သားတဲ့ ကရင်စစ်သားတဲ့ ကရင်စစ်သားတဲ့နော် ကရင်လူမျိုးအတွက် ပြည်သူအတွက် ဘာအကျိုးရှိလဲ ပြန်ကြည့်စမ်း ကျမဒီနေ့ ဒီစကားပြောလဲ မနက်ဖြန် ဒီစကားပဲ ဘယ်တော့မှ မပြင်ဘူး အမှန်တကယ်ဆိုရင် ဗမာလူမျိုးတွေက ငါတို့ကရင်ပြည်နယ်မှာ ငါတို့ကရင်ပြည်နယ် ငါတို့ကရင်နိုင်ငံလာတာ သူတို့ရှက်တတ်ရမယ် သူတို့သမိုင်း သူတို့ပြန်ကြည့်မယ်ဆိုရင် သူတို့က ဘယ်လောက်ထိ သူတို့က ဘယ်လောက်ထိနော် ဗမာလူမျိုးက ဘယ်လောက်ထိ ငါတို့ကလေးကကျစ်လုပ်ထားလဲ ဘယ်လောက်ထိ သတ်ဖြတ်ထားလဲနော် သူတို့ဒါတွေ ပြန်တွေးမယ်ဆိုရင် ငါတို့ရဲ့ကရင်လူမျိုးက စော်ကားဖို့နေနေတာနော် လာတော့လာမရဲဘူး ဒါတွေ နင်တို့သိထား သိလား ဒါတွေကို နင်တို့သိထားဖို့လိုတယ် တော်တော်လေးဆိုးနေတဲ့ကောင်တွေ အသံပဲကြားတော့မယ်နော် အဃိန့ၣ် သုက့ၤကွၢ်ကဒါ ပှၤကညီလၢကစော်ကားဝဲဒၣ် KTLA ဂ့ၤ DKBA BGF ဂ့ၤ KNLA သုးနာ်က့ဂ့ၤအိၣ်ဒီဒူၣ် KNLA သုးလၢအဒုးတၢ်လၢတၢ်မ့ၢ်တၢ်တီ KNLA သုးလၢအဒုးတၢ်အသးသမူ ပှၤဟးကၠွါလၢအမဲရကၤတဘ့ၣ် ထံတဘၣ်အၢခီၣ်တဘၣ်အၢ သိအသုးမုၢ်သံၣ်ဘိ ရၢတၢ်ဟးကၠွါ ပှၤသ့ၣ်တဖၣ်န့ၣ် နပာ်လၢခိၣ်နၢ်တသ့ဘၣ်. ခါဆူညါကပၢတၢ်ယသးဒီးမုၢ်ထူစ့ဖိ, ခါဆူညါကပၢတၢ်ယသးဒီးကွဲးထူဝ့, ခါဆူညါကပၢတၢ်ယသးဒီးလါထိ, ရီတက့ၢ် ပှၤနါစိၤပှၤအီၣ်ပယီၤအ့တဒူၣ်န့ၣ်လီၤ. ဗမာလူမျိုးက ဗမာဆိုတာ ဗမာပဲ, လူမှုရေးဆိုရင် ဘာမှမဖြစ်ဘူး, တော်လှန်ရေးကိစ္စဆိုရင် ဗမာဆိုတာ အမြဲတမ်းသတိထားရမယ်. သူတို့က ကလေကကျစ်ကောင်တွေ, ကရင်ပြည်နယ် လုံးဝမပေးရ အောင်ဆန်းပြောထားတဲ့စကားကို နင်တို့နားထောင်, နင်တို့မှတ်ထား, ကရင်က ကရင်ပဲ. ဒါပေါင်းကို သွားမေးကြည့်, KIC ကနေ သွားမေးကြည့်. ဒီတိုက်ပွဲမှာ ကရင်ဘယ်နှစ်ယောက်ပါလဲ, PDF ဘယ်နှစ်ယောက်ပါလဲ, မေးကြည့်စမ်း. ပယီၤန့ၣ် ကဟဲထုးဒုးတၢ်လၢပှၤ ကဟဲပာ်အိၣ်သးလၢ ဟဲမၤစၢၤတၢ်လၢပပှၤကလုာ်ကျါ, ကပာ်ပာ်သးလၢ ပဟဲဒုးတၢ်လၢကရင်ပြည်နယ်, ပဟဲမၤစၢၤကရင်ပြည်နယ်, ဒီတော်လှန်ရေးအောင်မြင်တာ ငါတို့လည်းပါတယ်, ငါတို့ ကျေးဇူးလည်းပါတယ်, ငါတို့လာတိုက်လို့ ဒီလိုမျိုးရတာ. ခဲကနံၣ်န့ၣ် ပယီၤန့ၣ် ကတဲအီၤသုကဲန့ၣ် နဝါ ခဲကနံၣ်န့ၣ် ပယီၤကတဲသုယဲလဲၣ် သုသ့ၣ်ညါ, ကရင်ပြည်နယ်, ကရင်ပြည်နယ် ဟော, အနှစ် 70 ကျော်ပြီ, တိုက်ပွဲဖြစ်တာကြာပြီ, တခါမှမအောင်မြင်ဘူး, ငါတို့လာမှအောင်မြင်တာ, ဘာတွေညာတွေ သူတို့ပြောမှာ, အပြောခံရမှာ နင်တို့ကို, သိလား. ငါတို့အခုကလေ, ငါတို့စစ်သားအင်အားနဲ့, ငါတို့ကရင်ပြည်သူအင်အားနဲ့ ငါတို့သွားလို့ရတယ်. ဘာဗမာမှမလိုဘူး, ဘာ NUG, ဘာအစိုးရမှမလိုဘူး. ငါတို့လုပ်လို့ရတယ်. သူတို့က နာမည်လိုချင်လို့, မျက်နှာလိုချင်လို့, ပြီးတော့ ဒါ တိုက်ပွဲငါပါတယ်နော်, ငါတို့ပါတယ်, ဒီလွတ်လပ်ရေးရတာ ငါတို့အားပါတယ်. ဟေး, ဒါတွေက ကလေကကျစ်လာလုပ်တာ, သတိထား, ကရင်လူမျိုး, သတိထား. ကရင်, စကဲမွန်က ဗမာလူတွေကို စော်တာ မစော်ဘူး. လူမျိုးရေးဆိုရင်, ဘာသာရေး လူမျိုးရေး ကျမ ဘယ်မှာဆိုရင် လူပဲ ကျမမြင်တယ်နော်. သာမန်လူပဲ ကျမမြင်တယ်. ဒါပေမဲ့ တော်လှန်ရေးနဲ့ပတ်သက်တယ်ဆိုရင် ငါတို့သတိထားရမယ်. သိလား. ဒီး ဒၣ်ဘီဒိၣ်တဂၤလဲၣ် ဘိပဲ သူများခေါ်တာ ဦးနှောက်မရှိဘူး. သိလား? စကားပြောမယ်ဆိုရင် ကရင်မသုံးတော့ဘူးနော်။ ဗမာတွေ သက်သက်ပဲ သုံးတယ်။ အေးအေး ဘာတွေလဲ မသိတော့ဘူး။ ဘာတွေလဲ မသိတော့ဘူးနော်။ ဗမာသက်သက်ပဲ သုံးတာ။ ဟိုး ကရင်လူမျိုးနဲ့ စကားပြောလဲ ဗမာပဲ သုံးတယ်။ ဟာ ဗမာနဲ့ စကားပြောလဲ ဗမာလိုပဲ သုံးတယ်။ ဘာဘိတွေလဲ။ ဘာတော်လှန်ရေးနဲ့ လုပ်နေတာလဲ။ ပြန်စဉ်းစားကြည့်စမ်း နင်တို့ရဲ့ ဗိုလ်တွေက။ ချီစားတဲ့ ဗိုလ်သက်သက်။ ဘာပြောလဲ မသိဘူး။ မနေ့ကပဲ ပေါ်လာတဲ့ လူတွေက ဗိုလ်တဲ့။ ပြီးတော့ နာမည်ကြီးလိုက်တာ။ တိုက် တကယ်တိုက်တဲ့ လူတွေကတော့ နာမည်ကတော့ မသိဘူး။ ဘယ်သူလဲလဲ မမ ကိုယ်မသိဘူး သိလား။ ဒီလောက်ထိ ဆိုးတာ ငါတို့ ကရင်ပြည်နယ်။ ဗမာသုံးစားနေတာကို အသုံးချခံရတာ သက်သက်ပဲ ဒီလူတွေက။ အာ ငါလေ ငါက ငါမှ ငါ ဒီလိုမျိုး။ ဒီလောက်ထိ သူတို့က ဆိုးတာ။ အခုန့ၣ် ပလီၢ်သုသး ပယီၤခဲ ကဲသိးလၢညါခါ အောင်ဆန်း အခင်န့ၣ် ထံ တိုင်းရင်းသားအကုန်လုံး လွတ်လပ်ရေးရဖို့အတွက်နော် အင်္ဂလိပ်ဆီကနေ လွတ်လပ်ရေးရဖို့အတွက် အကုန်လုံး တိုက်ကြတယ်။ နောက်တော့ ဘယ်သူက စိုးမိုးနေလို့လဲ။ ဘယ်သူက မဟာ လူမျိုးကြီးဝါဒ ဖြစ်သွားတာလဲ။ ဗမာပဲ။ ဒါ ငါတို့ သတိထားရမယ်။ တခါခံခဲ့ရတာမှ မဟုတ်ပဲ တခါခံခဲ့ရတာလည်း မဟုတ်၊ နှစ်ခါလည်း မဟုတ်။ ဘာဖြစ်လို့ သတိမထားရသေးတာလဲ။ အာ ရွှေတိဂုံ လာပြီ၊ လာပြီ၊ အေး အေး ရွှေတိဂုံ ရပြီတဲ့၊ အေး အေး။ အခု အနှစ် 7 ငါတို့ ပြန်တိုက်မယ်တဲ့။ တိုက်ကြည့်ပါ၊ တိုက်ကြည့်ပါ။ ဘယ်သူအတွက် နင်တို့ တိုက်ပေးနေတာလဲဆိုတာ ကျမ သိတယ်နော်။ အေး နိုင်ငံခြားမှာ နေပြီးတော့ ဘူးမသိ ဘာမသိ စကား လျှောက်ပြော၊ လျှောက်ပြောနေတာ မဟုတ်ဘူး။ ငါတို့က နိုင်ငံခြားမှာ နေတာ အများကြီး သိတယ်။ ဘာဖြစ်လို့လဲ။ ပြည်နယ်မှာဆိုရင် သူများပြောလို့ မရဲဘူးလေ။ သူများပြော သူ နင်တို့ တိုက်ပစ်တယ်လေ။ နင်တို့မှ မထားတာ။ အဲဒါကြောင့်မလို့ နိုင်ငံခြားလူတိုင်း ပြောပေးရတာပေါ့။ စောင့်ရှောက်မရှိဘူး တချို့လူတွေက သိလား။ စစ်တိုက်ပြီးတော့ ကြွားတာ တစ်ခုပဲ သူတို့ သိတယ်။ အဲဒါကြောင့်မလို့ ငါတို့ ပြည်သူတွေ ကရင်လူမျိုးတွေ အကုန်လုံး ကိုယ်က ထောက်ပံ့ချင်တယ်ဆိုရင် ကျမ ပြောလိုက်ဦးမယ်နော်။ ကိုယ်က ထောက်ပံ့ချင်တယ်ဆိုရင် အခုက ပိုက်ဆံရှိတယ်ဆိုရင် များများစုထားပါ။ နောက်ကျမှ ငါတို့ရဲ့ ကရင်ပြည်နယ်မှာ စစ်နောက်တစ်ဖွဲ့ ထပ်ရှိလာမယ်နော်။ အဲ့ဒီစစ်ကတော့ အမှန်တရားကို သူတို့ လုပ်ပြမယ်။ အဲ့ဒီကျမှ ငါတို့ ကူညီမယ်။ အခု စစ်သားတွေ အခု တိုက်ပွဲတွေ အလကားပဲ။ ဖက်ဒရယ် လိုက်သွားမယ်တဲ့ ဗမာကြီးကို သွားစားချင်တဲ့ လူတွေ သက်သက်ပဲ။ အခုန့ၣ် ဒီလောက်ထိ ပြောစရာ မလိုပါဘူး။ တၢ်ဒွးနီၤ တၢ်ဒွးန့ၣ်နီၤ သုတလိၣ်သးခုတဘၢဘၢန့ၣ်ဘၣ်။ တၢ်လၢတၢ်ဒွးန့ၣ် ဝဲဒွးန့ၣ် ဝဲက့ၤကွၢ်လၢအစၢလီၤ။ ခဲခဲဒွးထီၣ်ဝဲလဲလိာ် ဒွးဝဲဖးထီဖျိ တၢ်ဒွးန့ၣ် အခီၣ်ထံးန့ၣ် အိၣ်သၢဖျၢၣ်လွံၢ်ဖျၢၣ်လီၤ။ မ့မ့ၢ်ဒွးလီၤန့ၣ် လ့ၤခံကဘျံးသၢကဘျံး အဝဲဒၣ်အစၢတန့ၢ်ဒံးဘၣ်။ အဃိသတးန့ၣ် အစၢန့ၣ် ကဲထီၣ်လၢ အဝဲဒၣ် minus အစၢန့ၣ် ကဲထီၣ်လၢ positive န့ၣ် we gonna wait for it နီၤ ပကအိၣ်ခိးကွၢ်ပၠး။ ယကတဲသု နီၢ်တၢ်မ့ၢ်တၢ်တီန့ၣ် တဲတၢ်မ့ၢ်တၢ်တီလီၤ။ နီၢ်တၢ်မ့ၢ်တၢ်တီန့ၣ် တတဲတၢ်လံၣ်တၢ်လီဘၣ်။ အိၣ်မူလၢမံၤတဖျၢၣ်လီၤ သ့ၣ်ညါ။ အဃိန့ၣ် တလိၣ်ဟဲစိာ်ကါဘၣ်။ တလိၣ်ဟဲစိာ်ကါ အဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢဆီၣ်ထွဲအပှၤကလုာ်လၢထံလီၢ်ကီၢ်ပူၤဘၣ်။ နသုစိာ်ကါနာ်က့ တမ့ၢ်သုမၤစၢၤဘၣ်။ နသုတဲလၢသုကဲ KNU အဒံၣ်အဖိ သုတဲလၢသုကဲဝဲဒၣ် KNLA အဝဲဒၣ်ရွှေမျိုးအဒံၣ်အဖိ သုမၤစၢၤတၢ်မးတသ့နီတမံၤမံၤဘၣ်။ ဂုာ်ကျဲးစၢးမၤသု အီ ယၤအံၤ ယပှၤကလုာ် ယ KNLA ဝဲတဲကဲကဲ ပြုပြင်သု တပြုပြင်ဘၣ်ဆိ ဆီၣ်ထွဲသု က့န့ၣ် ဟဲလၢထံချၢကီၢ်ချၢလဲၤလဲၤလီၤ ဝဲမၤစၢၤ တလိၣ်စိာ်ကါဝဲထံချၢကီၢ်ချၢဘၣ်။ ဝဲထံချၢကီၢ်ချၢမ့ၢ်တအိၣ်ဘၣ်န့ၣ် ကဲန့ၣ် နသုလဲၤအိၣ်လၢအဝဲဒၣ် အဝဲပယီၤအ့သးပူၤလၢတုၤလံ လာမစော်ကားနဲ့ ဝဲဒၣ်ပတဲတၢ်မ့ၢ်တၢ်တီ တၢ်လၢတၢ်အိၣ်သးပသ့ၣ်ညါ သုန့ၣ် သုအိၣ်လၢကီၢ်ချၢသုဟးမီၤကြီတၢ် နပအိၣ်လၢကီၢ်ချၢပတဲတၢ်မ့ၢ်တၢ်တီအဃိန့ၣ် သုတူၢ်လိာ်တသ့ဘၣ်. သုသးကိၢ်လၢသုလံၣ်ကမျၢၢ်ထံဖိကီၢ်ဖိတသ့လၢၤဘၣ်. သုကဲသိးသုလံၣ်ညီနုၢ်ပာ်လၢအနံၣ် 70 ဘျဲၣ်န့ၣ် သုလံၣ်တညီလၢၤဘၣ်အဃိန့ၣ် သုဘၣ်ကိၢ်ဘၣ်ဂီၤဒၣ်လၢသုကစၢ်တၢ်အိၣ်မူအပူၤလီၤ. နဝါ တမ့ၢ်လၢသုကိၢ်သုဂီၤလၢ စကဲမူန့ၣ် တဲကရၢဘျီကမျၢၢ်ကဝဲဒၣ်ဘၣ်. စကဲမူန့ၣ် တဲတၢ်ဘၣ်အဃိန့ၣ် နသုပျံၤသုဖုးဒၣ်ကီးနဟူဧါ, သုမံဘၣ်တန့ၢ်ဘၣ် ကွဲၤထူဝဲဒၣ်န့ၣ်မး ဘၣ်မံဖုးမံဖုး. အအံၤကွဲၤထူဝဲလဲၤအိၣ်ဖှိၣ်မ့ၢ်လၢယိၤကီၢ်မုၢ်, တၢ်လၢခိၣ်နၢ်န့ၣ် မ့ၢ်လဲၤအိၣ်ဖှိၣ်လၢယိၤကီၢ် မ့ၢ်လဲၤအိၣ်ဖှိၣ်လၢလါကီၢ် မ့ၢ်လဲၤအိၣ်ဖှိၣ်လၢ Canada, မ့ၢ်ဟဲအိၣ်ဖှိၣ်တၢ်လီၢ်တတီၤတတီၤန့ၣ် မ့ၢ်က့ၤန့ၣ် ကဘၣ်တဲဖျါထီၣ်ကမျၢၢ်ထံဖိကီၢ်ဖိမ့ၢ်ယါ, လဲၤအိၣ်ဖှိၣ်လၢတၢ်ဂ့ၢ်မနုၤလဲၣ်, လဲၤအိၣ်ဖှိၣ်တၢ်ဂ့ၢ်န့ၣ် ပှၤတဲမနုၤလဲၣ်, ကဘၣ်က့ၤတဲပၠးမ့ၢ်ယါ, ကွဲၤထူဝဲက့ၤလီၤတဲမတၤဒုလီၤ, န KIC တၢ်ကစီၣ်ဘၣ်အိၣ်ဘှ့ၣ်ပြးဘၣ်လီၤ. က့ၤကွၢ်ကဒါန့ၣ်, တၢ်မ့ၢ်တၢ်တီတအိၣ်လၢသုခိၣ်သုနၢ်နီတဂၤဂၤဘၣ်. တၢ်မ့ၢ်တၢ်တီန့ၣ်အိၣ်လၢ နီၢ်တၢ်မ့ၢ်တၢ်တီလီၤ. နီၢ်တၢ်မ့ၢ်တၢ်တီမ့ၢ်တဲန့ၣ် သုဘၣ်ကနၣ်, နီၢ်တၢ်မ့ၢ်တၢ်တီမ့ၢ်တဲသုန့ၣ် အမ့ၢ်အတီမး နီၢ်တၢ်မ့ၢ်တၢ်တီတဲ တအိၣ်နီတဂၤ. Shit. ပာ်ဖးက့ဒုးဒွးဘၣ်နီၤ, အယဟဲတၢ်မၤတုၤလံဒံဧါ. အဃိန့ၣ် တိၢ်နီၣ်ဃာ်ပှၤကညီဖိ, ပယီၤန့ၣ် သုတဘၣ်လိၣ်နာ်နီတခီခီတဂ့ၤ. ပှၤကညီလၢနာ်ပယီၤန့ၣ် ဘၣ်သးအီၣ်ပယီၤအံၤလီၤ. အအံၤဖဲမၤကၢဘၣ်လဲၣ်, ဟါ, ကၠီၤဝါခုၣ်, ဖဲမၤကၢဘၣ်လဲၣ်, ကၠီၤဝါခုၣ်, တဲဒၣ်သုးခိၣ် သုးခိၣ်စီၤကီၢ်လိၣ်ဘၣ်ဘုသး, ဘုသးအထၢၣ်တကထိ, ယကမၤန့ၢ်, မၤမၤပျဲပျဲသးသး, ယကပှ့ၤန့ၢ်, လၢကစၢ်က့, မၤဝဲပျဲပျဲသးသးလၢပှၤကလုာ်အဂီၢ်ဘၣ်လဲၣ်. ပှၤဖီၣ်စုကဝဲၤကိးဖုဒဲးဘၣ်လဲၣ် ဘၣ်ပာ်လၢဒုၣ်ဒါ, ပှၤဂ့ၤကတၢၢ်လၢ KNU အပှၤ တညီဘၣ်. အဃိန့ၣ်ဟဲတုၤလၢတၢ်မၤလီၢ်လံနီၤ, ပတဲတၢ်ဒိၣ်တဘူၣ်လၢၤဘၣ် ပဘၣ်အိၣ်လၢသ့ၣ်ခါခဲခဲ, တၢ်ဘျုးတၢ်ဘျုး ဂီၤလၢဂ့ၤကိးဂၤဒဲး.